มารายงานความคืบหน้า และเน้นย้ำถึงสิ่งที่เราต้องร่วมกันทำต่อไป รัฐบาลได้จัดตั้งคณะกรรมการอำนวยการป้องกันและปราบปรามอาชญากรรมทางเทคโนโลยีขึ้นมา โดยมีผมเป็นประธานด้วยตนเอง เพื่อให้ทุกหน่วยงานทำงานไปในทิศทางเดียวกัน เราได้มีการลงนามบันทึกความเข้าใจระหว่าง 15 หน่วยงานหลัก ทั้งภาครัฐและภาคเอกชน ตลอดจนสถาบันการเงิน เพื่ออุดช่องโหว่ทางการเงิน และตัดเส้นทางเงินของขบวนการอาชญากรรมเหล่านี้ให้สิ้นซาก รวมพลังคนไทยต้านภัยสแปมเมอร์ นายอนุทิน ชาญวีรกูล นายกรัฐมนตรี ในช่วงนี้หลายพื้นที่ของประเทศไทยอากาศหนาวเย็นอย่างต่อเนื่อง โดยเฉพาะยอดดอยและยอดภู ประชาชนอาจเสี่ยงต่อโรคและภัยสุขภาพจากอากาศหนาวได้ ขอให้ทุกคนเฝ้าระวังโรคที่พบบ่อยในฤดูหนาว ได้แก่ ไข้หวัดใหญ่ ปอดอักเสบ โรคอุจจาระร่วง โรคหัด โรคมือเท้าปาก รวมทั้งภาวะเจ็บป่วย หรือเสียชีวิตจากอากาศหนาวโดยไม่ทราบสาเหตุ โดยเฉพาะผู้ที่ไม่สวมใส่เสื้อผ้ากันหนาว หรือผู้ที่ดื่มสุราเป็นประจำ ป้องกันง่ายๆ เริ่มที่ตัวเรา ดูแลสุขภาพให้แข็งแรง ออกกำลังกายสม่ำเสมอ รับประทานอาหารปรุงสุก ดื่มน้ำสะอาด ล้างมือบ่อยๆ ไม่ใช้ของส่วนตัวร่วมกับผู้อื่น และหากมีอาการไอ จาม อย่าลืมสวมหน้ากากอนามัยทุกครั้ง ขณะอยู่ในที่แออัด ที่สำคัญควรรักษาความอบอุ่น เตรียมเสื้อผ้ากันหนาวให้เพียงพอ งดดื่มเครื่องดื่มแอลกอฮอล์ เพื่อความปลอดภัยในช่วงอากาศหนาวนี้ ดูแลสุขภาพให้แข็งแรงตลอดช่วงฤดูหนาวนี้กันด้วยนะคะ ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ จากศาลากลางจังหวัดน่านหลังเก่า พัฒนาสู่การเป็นศูนย์การเรียนรู้นันทสิปปาคาร โดยมูลนิธิรักษ์ป่าน่าน นับเป็นพระมหากรุณาธิคุณที่สมเด็จพระกนิษฐาธิราชเจ้า กรมสมเด็จพระเทพรัตนราชสุดา สยามบรมราชกุมารี ได้พระราชทานนาม นันทสิปปาคาร อันหมายถึงอาคารแห่งความรู้ทุกแขนงของจังหวัดน่าน ภายในประกอบด้วย ห้องนิทรรศการเฉลิมพระเกียรติรัชกาลที่ 9 แสดงพระราชประวัติและพระราชกรณียกิจของพระผู้ทรงเป็นพลังแห่งแผ่นดิน และต้นแบบของความเพียร รถพระที่นั่ง อนุสรณ์แห่งการเสด็จเยี่ยมราษฎรในถิ่นทุรกันดารทั่วทุกภูมิภาคของไทย พิพิธภัณฑ์ศาลากลางจังหวัดน่าน ความทรงจำของอาคารหลังเก่า และการอนุรักษ์สิ่งสำคัญของเมืองน่าน เทคโนโลยีกับมนุษย์ จุดประกายความคิดสร้างสรรค์สู่การสร้างนวัตกรรมในอนาคต น่านซิมูเลชัน แนวทางจัดการขยะที่ยั่งยืน เพื่อตระหนักถึงผลกระทบต่อสังคม เศรษฐกิจ และสิ่งแวดล้อม ห้องสมบัติน่าน ย้อนรอยสู่อดีตและความรุ่งเรืองของนครน่าน ผ่านเงินตรา เครื่องเงิน และผ้าทอ เปิดให้เข้าชมฟรีไม่มีค่าใช้จ่ายตั้งแต่เวลา 9 นาฬิกาถึง 17 นาฬิกา หยุดทุกวันจันทร์และวันนักขัตฤกษ์ มาร่วมอนุรักษ์สืบสาน สร้างสรรค์ศิลปะวัฒนธรรมและวิทยาศาสตร์ของเมืองน่าน คุณค่าที่น่าภาคภูมิใจ หนึ่งเสียงของท่านมีความหมายต่ออนาคตประเทศ การเลือกตั้งคือโอกาสสำคัญที่ประชาชนจะได้ร่วมกำหนดทิศทางบ้านเมือง ขอเชิญชวนพี่น้องประชาชนผู้มีสิทธิ์เลือกตั้งทุกท่าน ออกไปใช้สิทธิ์เลือกตั้ง ปี 2569 เลือกคนดี เลือกผู้แทนที่ตั้งใจทำงาน เพื่อประโยชน์ของประชาชน บ่ดีปล่อยให้เสียงของท่านเงียบหาย เพราะประชาธิปไตยเริ่มต้นที่การไปใช้สิทธิ์ ร่วมกันไปเลือกตั้งอย่างพร้อมเพรียงกัน วันอาทิตย์ที่ 8 กุมภาพันธ์ 2569 8 โมงเจ๊าถึง 5 โมงแลง ใจ๊สิทธิ์ ใจ๊เสียง เพื่ออนาคตของประเทศไทย ဘီဘၣ်စံၣ်ညါ လဲၤတုၤလၢမုၢ်ဂၤဖါတံၢ်ဖုဖံကိးဂၤ, မုၢ်နံၤမုၢ်သီဝါထံ 8 กุมภาพันธ์ 2069 အတုၤဒီးလၢ မုၢ်နံၤမုၢ်သီလၢပကဘၣ်လဲၤเลือกตั้ง ဒီးလံနီၤ, စးဖဲနီၤတဂ့ၤအီၤ ဒီပုၢ်ဝဲၢ်ကိးဂၤ လဲၤဆူအမုၢ်အီၤနခွဲး ဒ်သိးလၢနကဘၣ်လဲၤเลือกตั้ง တၢ်တဘျီညါအံၤ နမ့ၢ်လဲၤเลือกตั้งန့ၣ် နကန့ၢ်ဘၣ်လံာ်စၢဘ့ၣ် တၢတဘ့ၣ်န့ၣ် အလွဲၢ်လၢပကိးဝဲဒၣ် สีเขียว အံၤခါဒီးအလွဲၢ်လၢ်လၢ်ဒ်သိးလၢစ့ၢ်လၢ်န့ၣ်လီၤ. မ့ၢ်ဝဲဒၣ်အခီပညီလၢနကဘၣ်ဃုထၢန့ၣ် ပှၤလၢကဟဲကဲထီၣ် สส လၢနစံၣ်နဃီၤ. ခံတဘ့ၣ် ပကိးဝဲဒၣ်အလွဲၢ်လၢ สีชมพู အံၤခါဒီး အလွဲၢ်ဒ်သိးလၢအဂီၤဂီၤလုၢ်လုၢ်ဝါဝါတကဲးန့ၣ် မ့ၢ်ဝဲဒၣ်အခီပညီလၢနကဘၣ်เลือกตั้ง ဘၣ်ဃးဃုာ်လၢ สส แบบบัญชีรายชื่อ အခီပညီလၢ พรรค ဒ်သိးလၢနဘၣ်စးဖဲလဲၣ် พรรค လီၤဒီး ဆူလီၤမံၤဆူလီၤစၢ် လၢနဘၣ်စးတဖၣ်န့ၣ်နီၤ. ဃီဃီဒီး အဝဲတဘ့ၣ်ကိးဒၣ်လၢ สีเหลือง สีเหลือง တခါန့ၣ် မ့ၢ်ဝဲဒၣ်လၢ အကွဲးလီၤဝဲဒၣ်လၢကၠီၣ်တဲၣ်ကွီၢ်တဲဝဲဒၣ် บัตรออกเสียงประชามติแก้ไขรัฐธรรมนูญ ဘၣ်ဃးဃုာ်လၢပှၤကျဲဂ့ၤလၢထံကီၢ် အတၢ်မၤလီၤဖံးဃာ် รัฐธรรมนูญ တဘ့ၣ်ညါအံၤ နဘၣ်စးဒ်လဲၣ်တကးလဲၣ်ဒီး ဆူလီၤမံၤဆူလီၤစၢ် ဒ်သိးလၢနဘၣ်စးန့ၣ်လီၤ. ခဲလၢာ်ခဲဆ့နီၤ ဟဲဘိးဘၣ်ဂုာ်ဒီပုၢ်ဝဲၢ် တၢ်ဆၢကတီၢ်ကၠါထီၣ်လၢ 8 နၣ်ရံၣ်ဂီၤခီ လဲၤတုၤလၢ 7 နၣ်ရံၣ်မုၢ်ဟါလီၤခီ စးဖဲနီၤတဂ့ၤနီၤ ဒီပုၢ်ဝဲၢ် လဲၤဆူအမုၢ်အနခွဲး လဲၤเลือกตั้ง ကိးဂၤနီၤ တၢ်ဘျုး. ကွဲးဒီပုၢ်ဝဲၢ်ကိးဂၤ, ဟဲကဲပှၤသူၣ်ဖှံသးညီလၢ team ဝ့ၢ်ကံၢ်မဲ ကျဲက့ၤစ့ၢ်ကီး တၢ်တံာ်တာ်ဟဲဝဲဒၣ်လၢ မ့ၣ်အူကဲထီၣ်လၢပှၢ်ပူၤ, မ့ၣ်အူပလုၢ်, ဒီးဖးကဖျုး PM 2.5 လဲၤဂာ်တိကီၢ်တိနိၣ်မ့ၣ်အူကဲထီၣ်, တဲဂုာ်လၢတၢ်မၤလီၢ် ကွၢ်ထွဲ ကျဲက့ၤတၢ်တံာ်တာ် ဟဲဝဲဒၣ်လၢမ့ၣ်အူကဲထီၣ်လၢပှၢ်ပူၤ, မ့ၣ်အူပလုၢ်, ဒီးဖးကဖျုးလၢဝ့ၢ်ကံၢ်မဲ, โทรศัพท์ တဘၢဃီလၢ 5401258 ဝ့ၢ်ကံၢ်မဲ ပျၢ်ဖျါလီၤထံကီၢ်အတၢ်လီၤဖံးဃာ် ကြီဃာ်ကျဲက့ၤတၢ်တံာ်တာ် ဟဲဝဲဒၣ်လၢ မ့ၣ်အူကဲထီၣ်လၢပှၢ်ပူၤ, မ့ၣ်အူပလုၢ်, ဒီးဖးကဖျုး PM 2.5 တၢ်လီၢ်တၢ်ကျဲလဲၤတီၤ တန့ၢ်ဃ့နခွဲး ဒ်သိးလၢကဆူးအူဆူးကဲတၢ်လၢ FID တဘၣ်ဆူးအူဆူးကဲတၢ်ဘၣ်. ပှၤကြီဃာ် တမၢလၢဆူးအူဆူးကဲတၢ်စံးဖှိၣ်စံးဃာ် စ့ၣ်ဒ့ဝၣ်ဒ့ စ့ၣ်လၢဃ့ကိးကၠၣ် ကၠါထီၣ်လၢ မုၢ်နံၤမုၢ်သီ 1 လါမကရၤခိၣ် တုၤလၢ မုၢ်နံၤမုၢ်သီ 31 လါဖရၢစဖါခိၣ် 2169 လဲၤဂာ်မၤကမၣ်ထံကီၢ်အတၢ်လီၤဖံးဃာ် ပှၤစံၣ်ညီၣ်နါနီၢ်ကီၢ် တၢ်ဆၢမုၢ်လၢ်အဂ့ၤ ဟဲဝဲဒၣ်လၢ สำนักงานประชาสัมพันธ์ ဝ့ၢ်ကံၢ်မဲ ဟဲကဲပှၤသူၣ်ဖှံသးညီလၢ team ဝ့ၢ်ကံၢ်မဲ ကဟုကညးတၢ်လၢအိၣ်ပူၤခိၣ်ပူၤဃၢၤ ဒုးအိၣ်ထီၣ်ကလံၤစိးဂီၤလၢကဆှဲကဆှီ မူခိၣ်ဆှံ ဖးကဖျုးတအိၣ်ဘၣ်နီၤ. ဝဲၢ်ကၠီဧၢ, ဖးကဖျုး ဖးကမူၣ် PM 2.5 န့ၣ် ရၤလဲၣ်ဒီး မဲာ်ချံမဲာ်ဆှးကအူကဟ့လၢာ်ကၠီ. အန့ၣ်န့ၣ် အလိၣ်လၢပှၤဆူးအူဆူးကဲထီၣ်တၢ်ရၤတလၢန့ၣ် မ့ၢ်နတၢ်လီၢ် တၢ်စုကီၢ်စုဃာ် အအိၣ်လၢတၢ်စူၢ်တၢ်ဖျါလီၤ ပှၤဆူးကဲထီၣ်ဝဲဒၣ်ပှီၤပှီၤ ကဲထီၣ်ဖးကဖျုးဖးကမူၣ် က့ၤဘၣ်တံၢ်ဘၣ်တီက့ၤ ပတၢ်အိၣ်ဆူၣ်အိၣ်ချ့လၢဒီး ဒ်န့ၣ် ပဘၣ်မၤစၢၤလီၤစ့ၢ် တဘၣ်ဆူးအူဆူးကဲထီၣ်တၢ် တၢ်စုကီၢ်စုဃာ် ဘုခိၣ်ဆၢၣ် ဘုခ့ခိၣ်ဆၢၣ် ဟဲဘၢဃံအီၤ မၤကဲက့ၤပှံၤမး ဒီးစူၢ်အါထီၣ်စ့ၢ် ကွၢ်ထွဲစ့ၢ်ကီး သုတဘၣ်မၢလၢမ့ၣ်အူကဲထီၣ်လၢပှၢ်ပူၤ နမ့ၢ်မၤန့ၢ်တဖၣ်အံၤဒီး ဖးကဖျုးဖးကမူၣ်ဒီးစှၤလီၤစဲး. အမ့ၢ်ညါ ကလံၤစိးဂီၤန့ၣ် ကဆှဲကဆှီထီၣ်စ့ၢ် နမ့ၢ်ဃူလီၤစ့ၢ်ကိးဂၤကိးဂၤအိၣ်ကတီၢ် တၢ်ဆူးအူဆူးကဲ ပကန့ၢ်ကစူးကဆါန့ၢ် ကလံၤစိးဂီၤလၢအကဆှဲကဆှီနီၤ. တၢ်ဆၢမုၢ်လၢ်အဂ့ၤ ဟဲလၢ สำนักงานประชาสัมพันธ์ที่ 3 กรมประชาสัมพันธ์ မုၢ်နံၤမုၢ်သီလၢ วันที่ 29 ตุลาคม 2567 လၢအပူၤဃံးန့ၣ်နီၤ, ပှၤကဲခိၣ်နၢ်မ့ၢ်ဝဲဒၣ်လၢ คณะรัฐมนตรี အဲၣ်ဒိးဝဲဒၣ် ဟ့ၣ်မၢလၢပှၤစုကျဲၤဂ့ၤတၢ်ဂံၢ်တၢ်ဂ့ၤ ဘၣ်ဃးဃုာ်လၢပှၤကူပှၤကညီလၢ တကဲဒ်ပှၤကၠီၣ်တဲၣ်ဖိဘၣ်, ဟဲအိၣ်လၢထံလၢကီၢ် ဟဲအိၣ်လၢကီၢ်ကၠီၣ်တဲၣ်ဖးယံာ်လံ, တကးဃီလၢထံကီၢ်တၢ်မၤလီၢ်ဖံးဃာ်အကွဲးလီၤဝဲဒၣ်လၢ มาตรา 17 แห่งพระราชบัญญัติคนเข้าเมือง พ.ศ. 2522 ဒ်သိးပှၤလၢဟဲအိၣ်လၢကီၢ်ကၠီၣ်တဲၣ်ယံာ်လံ, ဃီဃီန့ၣ်ဘျီန့ၣ် နမ့ၢ်ဘၣ်ဆၣ်လၢ ကဆှၢလံာ်ဆှၢစး လဲၤဃ့န့ၢ်အခွဲးလၢအဘၣ်ဂံၢ်ဘၣ်ဂ့ၤလၢနကကဲထီၣ်ပှၤကၠီၣ်တဲၣ်ဖိန့ၣ် နလဲၤစ့, တကးဃီလၢထံကီၢ်အတၢ်မၤလီၢ်ဖံးဃာ် အဟ့ၣ်နခွဲး ပှၤကိးလၢ มาตรา 7 ทวิ แห่งพระราชบัญญัติ สัญชาติ พ.ศ. 2508 ဒ်န့ၣ်အဃိန့ၣ် နတၤဂၤလၢ ဟဲအိၣ်လၢကီၢ်ကၠီၣ်တဲၣ်ဝံၤ လံာ်စးတအိၣ်ဒံးဘၣ် တကဲပှၤကၠီၣ်တဲၣ်ဖိဒံးဘၣ်, ဘၣ်ဆၣ် ဟဲအိၣ်ဖျဲၣ်ဖိ, နဖိသ့ၣ်တဖၣ်န့ၣ် နကဃ့ကဲလၢ ပကိးဝဲဒၣ် สัญชาติไทย အခီပညီလၢကဲပှၤကၠီၣ်တဲၣ်ဖိစ့ လဲၤ အီၣ်ကၠီစံးကွၢ်တၢ်လီၤတံၢ်လီၤဆဲးလၢ ဝ့ၢ်ဘီကီး တတီၤဃီလၢအကိးဝဲဒၣ် สำนักบริหารการทะเบียน กรมการปกครอง မ့တမ့ၢ်ဘၣ်လၢနတၤဂၤအိၣ်လၢ ဝ့ၢ်ကၢ်ဃၢၤအတၢ် လဲၤဆှၢထီၣ်နလံာ်နစး ဖဲလၢတၢ်လီၢ်တၢ်ကျဲ อำเภอ လၢနကစၢ်အိၣ်ဒၣ်န့ၣ် တၢ်ဆၢကတီၢ်လၢပဒိၣ်ပပှၢ်တၢ်ဖံးတၢ်မၤ ในเวลาราชการ အတဲဝဲဒၣ်ဒ်န့ၣ်လီၤ. စပစၠ ကမၤဂ့ၤတၢ်အိၣ်ဆူၣ်အိၣ်ချ့လၢဖိသၣ် ကၢ်ထီၣ်လၢအိၣ်ဖျဲၣ်လီၤတုၤလၢယဲၢ်နံၣ် ဆှီဝၣ်စံၣ် ဝၣ်နၣ်ရိၣ် ตับอักเสบบี ဘၣ်ထယါခီတံၢ် ไอโครนโปลิโอ ခိၣ်နူာ်ပူၤလီၢ် လူၤ ไวรัสโรตา หัด หัดเยอรมัน ဒ့ၣ်ဘီ တၢ်တမုာ်ဖးဒိၣ်ဒီးခိၣ်နူာ်ပူၤလီၢ်စ့အံၤ မၤကွၢ်ကီၢ်ဒိၣ် ไทรอยด์ ရိၣ်အၢ တၢ်ဆါ ဖီနံခံ တိနူရံယၤ ဒီး เมตาบอลิก တၢ်ဘၣ်ကၢ HIV မၤကွၢ်နၢ် ကၠီကံလိ ထိၣ်ပှၤဖုၣ်ပှၤထီ မၤကွၢ်ဝၣ်နၣ်ရိၣ် မၤကွၢ်ကီၢ်ပူၤဒီးမဲာ် ဟ့ၣ်လီၤတစံၣ်တြီဆၢ HIV ဒီးကွၢ်မဲာ်ချံမ့ၢ်တဂ့ၤဘၣ်န့ၣ် မၤန့ၢ်ဝဲလၢမဲာ်ကွၢ်လီၤ. စံးကွၢ်အါထီၣ်လၢ สายด่วน สปสช. 1330 สปสช. เขต 1 ဝ့ၢ်ကံၢ်မဲ 053-285-355 สายด่วน กมธ 1660 ဒီး สายด่วนสุขภาพจิต 1323 လၢပှၤကိးဂၤဒဲးအဂီၢ်န့ၣ်လီၤ. ဒီပုၢ်ဝဲၢ်ပှၤကညီဖိ, နမ့ၢ်ဘၣ်သးဆူအီၣ်မၢအီၣ်လၢ วิทยุ ကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲတတီၤညါအံၤ, ဘီဘၣ်န့ၣ် ဘၣ်ဃးဃုာ်လၢနတၢ်ဖံးတၢ်မၤတၢ်ဖံးအီၣ်မၤအီၣ်, ကၠီၣ်တဲၣ်ကွီၢ်ကိးဝဲဒၣ်လၢ สนใจโฆษณา နအီၣ်ကၠါစံးကွၢ် สวท เชียงใหม่ เบอร์โทรศัพท์ 053-276-068 မ့တမ့ၢ်ဘၣ် 092-246-8579 စ့ထီဘိလီၤ. ဖဲအံၤ วิทยุ ကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲ 1047.6 ကံလိဟၢၣ် တၢ်ဆၢကတီၢ်ပၢပှၤကလုာ်ပှၤကညီအကျိာ် တုၤအံၤဆူအမဲာ်ညါ ပကဟ့ၣ်လီၤနၤလၢတၢ်သူၣ်မုာ်သးမုာ်, တၢ်ကစီၣ်, တၢ်လၢအကဲဘျုးကဲဖှိၣ်လဲၤတုၤလၢနဂီၢ် အတဃိန့ၣ် လဲၤကနၣ်လီၤစၢၤ ဘၣ်ဃးဃုာ်တၢ်သူၣ်မုာ်သးမုာ်စ့ၢ်ကီးနီၤ. အိၣ်မုာ်ဆိပၢၤ ဒီပုၢ်ဝဲၢ်မုၢ်ဂၤဖါတံၢ်ဖုဖံကိးဂၤနီၤ, ဘၣ်တိၢ်ကီးလီၤစၢ်ဒီးယၤ ဖီမိၢ်လါ ဝါရၣ်ညါ ဖဲဖဲရိၣ် ဖဲလၢဝံထယုၢ်ကလုၢ်လီၤ ကစီၤတဲဝ့ၢ်ကံၢ်မဲ စီၤဘီထီ ဆံးမး တတီၤအံၤ အိၣ်ကဲစ့ၢ်ကီးလီၤစၢ်တၢ်ဆၢကတီၢ်လၢဂီၤခီမုၢ်ထီၣ်ဆံကဲနီၤ, 9 နၣ်ရံၣ် လဲၤတုၤလၢအနၣ်ရံၣ် 10 ကနၣ်ဒီးပှၤကဒီးပှၤစ့ ဖဲလၢ ဝံထယုၢ် คลื่น AM 1476 kilohertz, ဝံထယုၢ်လၢဖးဘၣ်ခိၣ် FM 104.25 megahertz နီၤ, ဒီးလၢ online fan page Facebook နီၤ, စီၤဘီထီ ဆံးမး AM 1476 kHz အိၣ်ကဲစ့ၢ်ကီးလီၤစၢ်ဒ်အံၤ, โทรศัพท์ တၢ်ဒိၣ်တၢ်ကၠီပှၤစ့နီၤ, ပဘၢ โทรศัพท์ တဘၢလီၤလီၤ 053-276-007 ဝးယၤစၢ 276 ဝးဝးနွံ, တၢ်ဆၢကတီၢ်တနၣ်ရံၣ်အတီၢ်ပူၤအံၤ โทรศัพท์ ဟဲဃ့ဒိကနၣ် တၢ်ဆါဝံၣ်ပီလၢပျၢၤ လံာ်ဖိထါဖိနီၤ, မ့တမ့ၢ်ဒီး ဟဲတိၢ်ဒိၣ်တိၢ်ကၠိလီၤစၢ်စ့ တံၤစီမၤကလီၤ အီၣ်မ့ၤအီထံလံအဖံတၢ်မၤတၢ် စူၤဃၢစၢ်ဃၢနီၤ, မ့ၢ်မ့မ့ၢ်ဘၣ်ဃးဃုာ်ဒီးလၢကျိာ်လၢစ့န့ၣ် တပ့ၤဘၣ်ကဲအီၤ ဒီးအိၣ်ကဲစ့ၢ်ကီးလီၤစၢ်ဒ်အံၤနီၤ, အိၣ်ဒီးတၢ်ကစီၣ် တၢ်ကူၣ်ဘၣ်ကူၣ်သ့နီၤ, တၢ်ဒ်သိးလၢစူၢ်မုာ်စၢ်မုာ် ဒ်သိးကဟဲအိးထီၣ်ဂုာ်နၤနီၤ, တနံၤအံၤတၢ်ဂၢၢ်တၢ်ချံနီၤ, တၢ်ဂၢၢ်တၢ်ချံရၣ်က့နီၤ, ကွၢ်ဆၢကစၢ်အတၢ်အိၣ်ဆူၣ်အိၣ်ချ့ဂ့ၤဂ့ၤနီၤ. ဒ်သိးအတိၢ်ဃိန့ၣ် ပှၤဟဲအိးထီၣ်တၢ်ကူၣ်ဘၣ်ကူၣ်သ့ ပကိးဝဲဒၣ်လၢ spot ဝံထယုၢ်န့ၣ် ရၣ်လံနီၤ, ဘၣ်ဃးဒီးပှၤเลือกตั้งနီၤ, ဘၣ်ဃးဒီးလၢ ဖးကဖျုး PM 2.5 နီၤ, ဒီးလၢကွၢ်ဆၢလီၤက့ၤကစၢ်တၢ်အိၣ်ဆူၣ်အိၣ်ချ့နီၤ, ရၣ်မံရၣ်စၢ်လံဒ်န့ၣ်ကန့ၣ် ယကဟဲတဲဒီးတၢ်ကူၣ်ဘၣ်ကူၣ်သ့ဒီးဆံးကဲနီၤ, ဒ်သိးလၢ အပၢၢ်ထီၣ်ဝဲဒၣ်ကိးဝဲဒၣ်ခါအံၤန့ၣ် ပှၤမၢပလီၢ်ပဒီလီၤစၢ် လီၤဆီလၢပှၤလၢ ဟးထီၣ်ဟးလီၤနီၤ, ဒီးလၢအကိးဝဲဒၣ်တၢ်ဆါ ฝีดาษวานอน တၢ်ခဲန့ၣ် အကဲတၢ်ဆါဒ်သိးလၢပှၤ စုပခီၣ် ပခီၣ်မတၤန့ၣ် ဒ်သိးပခီၣ်ယူဘိ ပလိပယီၤမတၤန့ၣ်နီၤ, အကဲဒ်သိးလၢ အဝ့ၢ်ထီၣ်နီၤ, အပူၤလီၢ်ထီၣ်နီၤ, ဒ်သိးတခါန့ၣ် တမ့ၢ်ကဘၣ်ကၢ်လီၤစၢ်စ့ညီညီက့နီၤ, ဒ်န့ၣ်ကန့ၣ်အံၤခါန့ၣ် အမၤကွၢ်ဝဲဒၣ် တဲဒ်သိးကီၢ်ကၠီၣ်တဲၣ်န့ၣ် ခါအံၤတိၢ်ကီးလၢ ฝีดาษวานอน န့ၣ် အိၣ်ကွၢ်အဂၤ 1000 နီၤ, ဒီးတဲဝဲဒၣ် ကၢ်ထီၣ်လၢအမၤကွၢ်ဝဲဒၣ် ကၢ်ထီၣ်လၢနံၣ် 2565 တုၤလၢတၢ်ဆၢကတီၢ်လၢတၢ်တနံၣ်ညါအံၤနီၤ, ဒီးအါတက့ၢ်န့ၣ် ကမ့ၢ်ပှၤဖီၣ်ခွါ ဘၣ်ဝဲဒၣ်ရၤနီၤလၢပှၤဖီၣ်မုၢ်နီၤ, ဒီးဝံၤကဒီး ဒ်သိးဘၣ်ကၢ်န့ၣ် တဘျုးဝ့ၢ်လံက့ၤ တၢ်လၢပကကြီဃာ်ပလီၢ်ပဒီလၢတၢ်ဆါအကိးဝဲဒၣ် ฝีดาษวานอน တခါအံၤစ့န့ၣ် တၢ်တဲဝဲဒၣ်ဒ်သိးလၢဘၣ် ဆှီကစံၣ် วัคซีน နီၤ, ဒ်သိး ကစံးစရးတဲစုနဲၣ်ကျဲနၤ အကိးဝဲဒၣ်လၢ กลุ่มเสี่ยง กลุ่มเสี่ยง န့ၣ် ခီပညီဒ်သိးပှၤလၢန့ၣ်အိၣ်ဘူးအိၣ်တံၢ်လီၤစၢ်ဒီး ပှၤလၢဘၣ်တၢ်ဆါဒ်အံၤနီၤ, ဝံၤကဒီးတဲဝဲဒၣ်တဘၣ်လဲၤအိၣ်ဘူးအိၣ်တံၢ်ဒီး ပှၤလၢနကွၢ်လီၤဂာ် ကဘၣ်တၢ်ဆါလၢ ฝีดาษวานอน နၤ, ဒ်သိးအစုမုၢ်လီၢ်ထီၣ် အစုလီၤဂာ် ဝ့ၢ်စွံထီၣ် တဖျၢၣ်တဖျၢၣ်ရၣ်ရၣ်ဒီး ဒၢမဲာ်ဆူၣ်ဒၢမဲာ်ဆှးန့ၣ် ဝံၤလၢလူၤဒိၣ်ကတၢၢ်တုာ် တဲဝဲဒၣ်တဘၣ်လဲၤမံဃုာ်ဆိဃုာ်နီၤ, ဒ်သိးကိးဝဲဒၣ် ဒီးပှၤလၢနတသ့ၣ်ညါလီၤတံၢ်ဘၣ်နီၤ, ဒီးအံၤခါန့ၣ် ကကဲတၢ်လၢမၤစှၤလီၤနီၤ, မၤစှၤလီၤတၢ်ဆူးတၢ်ဆါ ဝံၤအလိၣ်ဒိၣ်ကတၢၢ်တုာ်ဒီးတခါ စုဃၢၤစုဆူၣ်ဆူၣ်နီၤ, ဒ်သိးစုဃၢၤလၢ สบู่ สเปีย နီၤ, ဒီးလၢ เจลแอลกอฮอล์ နီၤ, ဝံၤကဒီးတမၢ တၢ်ဃၢၤတၢ်ဃီၤ ဒ်သိး တၢ်ကံးညာ်ထူလိနီၤ, ဒီးဆ့ကူဆ့ကၤစ့ၢ်ကီးဃုာ်ဒီးပှၤလၢ ပှၤကဃၢၤနီၤ, ပှၤကဃၢၤလၢနတသ့ၣ်ညါ ဒ်သိးဘၣ်တဘၣ်ဒီးအကဘၣ်တၢ်ဆူးတၢ်ဆါလၢ ฝีดาษวานอน စ့နီၤ, ฝีดาษวานอน န့ၣ် ခါအံၤန့ၣ် ကစံး วัคซีน ကြီဃာ်ပလီၢ်ပဒီအိၣ်က့ၤနီၤ, ဂ့ၤကတၢၢ်တုာ် ဒ်သိး အတဲဝဲဒၣ်လဲၤဂၤနီၤ လၢနဆိကမိၣ် လီၤဂာ်အိၣ်ဘူးတံၢ်လီၤစၢ်ဒီးဘၣ်တဘၣ်ကဘၣ်ဃာ်ဒီး ဆှီကစံး วัคซีน န့ၣ် အကညီက့ၤ တၢ်ခဲန့ၣ် အကဲအဂီၤမၤစၢ်ကလီၤနီၤ, အံၤခါန့ၣ် ပှၤမ့ၢ်ဘၣ်ကၢ်နီၤ တဲဝဲဒၣ်အစုအဃၢ်န့ၣ် ကဟဲအိၣ်လၢပှၤသွံၣ်ပထံနီၤ, တၢ်ဘၣ်လၢ 5 နံၤ တုၤလၢ 14 နံၤနီၤ, အပၢၢ်ထီၣ်လၢတိခိၣ်န့ၣ် ဘၣ်ဂၤန့ၣ် ဒ်သိး လိၤကိၢ်နီၤ, လိၤကိၢ်ဝံၤကဒီးခီၣ်ယူၢ်ဆါ စုတကံခီၣ်တကံနီၤ, ဝံၤမၤဒီးတနံၤခံနံၤန့ၣ် လိၤ ဒ်သိးလၢ ဒ်သိးနလိၤမ့ၢ်ကိၢ်ထီၣ်တနံၤခံနံၤပူၤခံနီၤ, နကွၢ်လၢနစုနခီၣ်နခီၣ်ယူၢ်ဘိနမဲာ်ဆှးန့ၣ် အကပနူၤထီၣ်လီၤဂာ် အပူၤလီၢ်ထီၣ် ဒ်သိးအဝ့ၢ်စွံကန့ၣ်နီၤ, ဒီးအအိၣ်ဒီးအဒၢဖံမတၤက့ၤနီၤ, အဒၢဖံဒ်သိးအဆှံဆှံအိၣ်က့ၤနီၤ, အမ့ၢ်အံၤဒီး မၤသးဒ် တုၤလၢအပိာ်ဖးအကပကွၢ်ဒၣ်လၢ လီၤစဘံကဲန့ၣ်နီၤ, ဒ်န့ၣ်ကဒီးတခါန့ၣ် ဂ့ၤကတၢၢ်တုာ်နီၤ, လဲၤ ပလီၢ်ပဒီလီၤဆီဂ့ၤဂ့ၤ, ဒ်သိးယတဲမုၢ်ဃီန့ၣ် ဒီးကစံးသရၣ်တဲဝဲဒၣ်ဘၣ်ပလီၢ်ပဒီလီၤဆီဂ့ၤဂ့ၤနီၤ, ကွၢ်ဆၢလီၤဆီဂ့ၤဂ့ၤ, ပှၤလၢ နတစံးလီၤတံၢ်လီၤဆဲးတဘၣ်မံဃုာ်ဆူၣ်ဃုာ်စ့ၢ်ကီးလီၤဆီဒီးအီၤဘၣ်ဝံၤကဒီး စုဃၢၤစုဆူၣ်ဆူၣ်ကဲတၢ်လၢကြီဃာ် ပလီၢ်ပဒီတၢ်ဆူးတၢ်ဆါ အကိးဝဲဒၣ်လၢ ฝีดาษวานอน တခါအံၤစ့ၢ်နီၤ, ဒီးဟဲတဲဘၣ်ဘၣ်စံၣ်ညီၣ်ဂုာ်နၤ, အိၣ်ဝဲဒၣ်ပှဲၤအံၤ ကနၣ်ဒီးကွၢ်တၢ်စီဝံၤဒီးတဖျၢၣ်မုၢ်ဃီ, ဒီပုၢ်ဝဲၢ်ဃ့ဒိကနၣ်တဖျၢၣ်ဃီလၢ ကၠီဖှီၣ်အတၢ်ဝံၤနီၤ, သရၣ်ခုၣ်ဖီၣ်အတၢ်ကနၣ်စ့ၢ်ကီးနီၤ. သုထီၣ်သုကၠိကဲအ့ၣ်ပှၤကုၢ်, ပျံၤထီၣ်ပုၢ်ကုၢ် လီၤဃုာ်တၢ်မၤလဲၤလၢသိး, ပသးဘၣ်ဖီၣ် မုၢ်ဆ့ၣ်ခါလီၤပခီ, ဟးထီၣ်ကျဲလၢဂီၤခီ, ဆိကမိၣ်ထီၣ်မဲာ်ထံလီၤ. သုထီၣ်သုကၠိကဲအ့ၣ်ပှၤပျဲၢ်, ပျံၤထီၣ်ပုၢ်ကုၢ် ပဘၣ်ဟးဃုတၢ်မၤလဲၤ, ပဟးဝ့ၤဝီၤ သကုၤလၢဘ့ၣ်ကံမဲ တၢ်မၤနၢ်တဖၣ်လဲၣ်, ပဘၣ်မၤဒ်အကဲ, မုၢ်လီၤစဲဘီ ဘူးထီၣ်လၢမုၢ်ကဟါ, ဆိကမိၣ်ထီၣ်ဘၣ်က့ၤလၢပမိၢ်ပပၢ်, ဆိကမိၣ်ထီၣ်ဒီး ဂိၢ်မီၤစ့ၢ်ကီးကိးဂၤ, သသုဘၣ်နၤ မ့ၢ်ပူၤအိၣ်တမုာ်လၢ လီၤလၢဝ့ၢ်ပူၤအိၣ်န့ၣ်သနံၤ, ချံထီၣ်ပဃၢ ပဘၣ်က့ၤခိၣ်ခံလၢသံ, ဃုထီၣ်ပှၢ်ဖီၣ် ပဘၣ်တူၢ်နၢ်တူၢ်ပျံၤ, ဆိတ့ၢ်ကဲအ့ၣ်ပှၤကုၢ် ဟးက့ၤလၢသံ မၤထံမၤအီၣ်ဃု မုၢ်လီၤစဲဘီ ဘူးထီၣ်လၢမုၢ်ကဟါ, ဆိကမိၣ်ထီၣ်ဘၣ်က့ၤလၢပမိၢ်ပပၢ်, ဆိကမိၣ်ထီၣ်ဒီး ဂိၢ်မီၤစ့ၢ်ကီးကိးဂၤ, သသုဘၣ်နၤ မ့ၢ်ပူၤအိၣ်တမုာ်လၢ လီၤလၢဝ့ၢ်ပူၤအိၣ်န့ၣ်သနံၤ, ချံထီၣ်ပဃၢ ပဘၣ်က့ၤခိၣ်ခံလၢသံ, ဃုထီၣ်ပှၢ်ဖီၣ် ပဘၣ်တူၢ်နၢ်တူၢ်ပျံၤ, ဆိတ့ၢ်ကဲအ့ၣ်ပှၤကုၢ် ဟးက့ၤလၢသံ မၤထံမၤအီၣ်ဃု ပှၤမလဲၤတၢ်ဖိ ကိးမုၢ်နၤ ယမံတနဲ မုၢ်ဆ့ၣ်ထီၣ် ဖဲတၢ်ကပီၤ ခါလီၤခီ ဘၣ်မၤလဲၤတၢ် ကဲပှၤခု အိၣ်ဘှံးတချုး မၤတၢ်နၤ နီၢ်ပၢ်မိၢ်ပၢ် မၢအဝဲပှၤ တနံၤဘၣ် ဆိကမိၣ်တၢ် မဲာ်ထံလီၤယွၤ ကိးမုၢ်နံၤ ဘၣ်တၢ်အိၣ်ဖဲ တမၤတစဲး ဘၣ်ဆီလီၤသး မၤတၢ်တဂၤ နၢ်ဝဲဒိၣ်လဲၣ် မၤကဲအူမီၤ လၢပမဲာ်ထံ ကဲပှၤခု အိၣ်ဘှံးတချုး မၤတၢ်နၤ နီၢ်ပၢ်မိၢ်ပၢ် မၢအဝဲပှၤ တနံၤဘၣ် ဆိကမိၣ်တၢ် မဲာ်ထံလီၤယွၤ ကိးမုၢ်နံၤ ဘၣ်တၢ်အိၣ်ဖဲ တမၤတစဲး ဘၣ်ဆီလီၤသး မၤတၢ်တဂၤ နၢ်ဝဲဒိၣ်လဲၣ် မၤကဲအူမီၤ လၢပမဲာ်ထံ မၤကဲအူမီၤ လၢပမဲာ်ထံ နီၢ်ကတၢၢ်လံ တၢ်သးဝံၣ် နီၢ် ဒ်သိးလၢ ဒီပုၢ်ဝဲၢ် ဟဲအိးထီၣ်ဂုာ်နၤန့ၣ် နီၢ် ဟဲက့ၤကနၣ်ဒီးတၢ်ကစီၣ်တၢ်ဘိးဘၣ်ဒီးဆံးကဲး အံၤခါန့ၣ် ဘၣ်ဃးဒီးလၢ ကလံၤစိးဂီၤပှၤမၤကွၢ်ဝဲဒၣ် လဲၤဆူမဲာ်ညါတပၤနွံနံၤနီၢ် ဒ်သိးလၢ กรมอุตุนิยมวิทยา နီၢ် ဟဲတဲဘိးဘၣ်စံၣ်ညီၣ်ဂုာ်ဒီပုၢ်ဝဲၢ် မုၢ်ဂၤဖါတံၢ်ဖုဖံ တၢ်ဂၢၢ်တၢ်ချံၣ်လီၤ တဲဝဲဒၣ် တၢ်ကဂၢၢ်ကချံၣ်လီၤလၢဂီၤခီပၤဝံၤ တၢ်အၢၣ်လီၤတၢ်ကသွံလီၤနီၢ် ဝံၤကဒီး ဒ်သိးတဲဝဲဒၣ်ကလံၤစိးဂီၤ ဖုကြၢးတုၤန့ၣ် အိၣ်ဝဲဒၣ်လၢ13 တုၤလၢ20 องศาเซลเซียส ထီကြၢးတုၤ29 တုၤလၢ34 องศาเซลเซียสနီၢ် မ့မ့ၢ်လၢကစၢၢ်ခိၣ်ကနၢကျါန့ၣ် တၢ်ဂၢၢ်တၢ်ချံၣ်ရၣ် ဝံၤကဒီးစ့ၣ်နါဝၣ်လီၤ အကိးဝဲဒၣ်လၢ เหมืองน้ำค้างแข็ง န့ၣ်နီၢ် ဝံၤကလံၤစိးဂီၤန့ၣ် ကလံၤစိးဂီၤဖုကြၢးတုၤန့ၣ် အိၣ်ဝဲဒၣ်လၢ2 တုၤလၢ12 องศาเซลเซียสနီၢ် အံၤခါန့ၣ်လၢကီၢ်ကၠီၣ်တဲၣ်ထးခိၣ်ပၤတပၤနီၢ် ဒ်ကလီၤဒီး ဘၣ်ပလီၢ်ပဒီကွၢ်ထွဲကစၢ် အတၢ်အိၣ်ဆူၣ်အိၣ်ချ့ဂ့ၤဂ့ၤနီၢ် လဲၤဆူညါပၤ တၢ်ဘၣ်တနံၤခံနံၤ တၢ်ကချံၣ်လီၤဒ်န့ၣ်ကန့ၣ် လၢယၤတီတီ မ့ၢ်မနၤဃီဝံၤကဒီး စီဆှံကူဆ့ကၤလၢ အတီၢ်ဆံကဲလၢအကလုၢ်နီၤ လီၤဆီလၢပစိာ်ဖိဆံး ဒီးဖုလံာ်စီဆှံပှၤန့ၣ် ဘၣ်ကွၢ်ထွဲဒ်အဂ့ၤနီၤ ဒ်သိး တၢ်အိၣ်ဆူၣ်အိၣ်ချ့န့ၣ် တပီဂ့ၤဒ်သိး ပှၤဒိၣ်ထီၣ်စီဝံၤကဒီး ပှၤဖံးတၢ်မၤတၢ်ဒ်သိး တၢ်အိၣ်ဆူၣ်အိၣ်ချ့ဂ့ၤဘၣ် ဒီးပှၤလၢ ကဲပှၤတၢ်ဆူးတၢ်ဆါအိၣ်လၢအလိၤန့ၣ် ဘၣ်ကွၢ်ထွဲလီၤစၢ်ဂ့ၤဆံးကဲ တၢ်ဂၢၢ်တၢ်ကျၢၤဒ်န့ၣ် အါတက့ၢ်အကဘၣ်ဃးဒီးတၢ်ဆူးတၢ်ဆါဟဲဝဲဒၣ်လၢကလံၤကစၢ်အကျိၤဒ်သိး ไข้หวัด နီၤ လၢတၢ်ဘၣ်တမုာ် တၢ်ဘၣ်တမုာ်ဖးဒိၣ် ไข้หวัดใหญ่ နီၤ ဒ်န့ၣ်န့ၣ် ခဲအံၤ ကဲတၢ်ဆၢကတီၢ်ဒ်လၢလဲၤဂၤတနံၣ် လဲၤဆှီကစံး vaccine ไข้หวัดใหญ่ ဘၣ်ဒီးလဲၤဆှီစ့နီၤ ဒီးဘၣ်ပလီၢ်ပဒီလီၤစၢ်ဂ့ၤဂ့ၤနီၤ ဒီး မံၤမနၤဃီန့ၣ် ပစိာ်ဖိဒ်သိးလၢ အတလုၢ်ယၤနီၤ ပစိာ်ဖိန့ၣ် ပလုၢ်ယၤဒီးယီၤထူဝဲဒၣ် လုၢ်ယၤဒီးယီၤထူဝဲဒၣ် ပှၤမ့ၢ်ဂ့ၤ ဘၣ်လၢန့ၣ် ပတုာ်ဃံးလၢပကွၢ်ဒၣ်ယီၤထူယၤပူၤလၢ်ပူၤလၢ်က့ မ့ၢ်စၢ်ဂ့ၤကတၢၢ်တုၤန့ၣ် ဘၣ်ကွၢ်ထွဲဂ့ၤဂ့ၤနီၤ နဒ့ထံလီ ဆံးကိးဆံးကဲမ့ၢ်ထီၣ်လၢ်လၢ်ဆံးကဲန့ၣ်ဒီး ဂ့ၤကတၢၢ်တုၤလဲၤအိၣ်လၢကစံးသရၣ်ဒ်သိး အကန့ၣ် ဟ့ၣ်လီၤကစံးနီၤ ပကွၢ်ဒၣ်လၢကစံးလၢယူးယၤနီၤ ဘၣ်လၢ်န့ၣ် နပျဲၢ်တုၤလၢအကိကူတုၤလၢခီယူၤဘံနီၤ အံၤခါန့ၣ် ကဒုးထီၣ်မုာ်လၢ ပကွၢ်ဒၣ်အပစိာ်နီၤ အပစိာ်အစ့ အပစိာ်မုၢ်လီၤတကိးပူၤဝံၤကဲက့ၤလၢစၢ်ဆံး ဘၣ်လဲၤနုာ်ကစံးနီၤ လၢပစိာ်ဖိနီၤ ဖုလံာ်စီဆှံပှၤက့နီၤ အီထံချီကလၢနီၤ ကွၢ်ထွဲလီၤစၢ်ဂ့ၤဂ့ၤ တၢ်ဂ့ၢ်ခါန့ၣ် ဘၣ်တမုာ်ညီမးနီၤ ဒ်သိးလၢ ပှၤတဂၤဂ့ၤတဂၤဂ့ၤနီၤ မ့ၢ်တၢ်လၢ ပတဲကနၤန့ၣ် အမ့ၢ်ဝဲဒၣ်လၢ กลุ่มเสี่ยง กลุ่มเสี่ยง ဒ်သိးလၢပစိာ်ဖိ ပသးပှၢ် ပှၤတၢ်ဆူးတၢ်ဆါအိၣ်လၢအလိၤနီၤ တၢ်အိၣ်ဆူၣ်အိၣ်ချ့တပီဂ့ၤန့ၣ် ဘၣ်ကွၢ်ထွဲလီၤစၢ်ဂ့ၤဆံးကဲနီၤ တၢ်ကစီၣ်တခါန့ၣ် အိၣ်ဝဲဒၣ်ပှဲၤအံၤနီၤ လဲၤကနၣ်ဒီးကွၢ်တၢ်ဆၢဝံၤဒီတဖျၢၣ်ဒီး ဃ့ကနၣ်န့ၣ်ဆူၣ်ဒီတဖျၢၣ်ဒီး မုၢ်ဃီဒီပုၢ်ဝဲၢ် ဃ့ဒီးကနၣ်တဖျၢၣ်ဃီလၢ ယမံၤပှၢ်ဧၢနီၤ ဝဲၢ်ကၠီဒံၣ်ပူနူနီၤ လဲၤကနၣ်စ့ၢ်ကီးနီၤ. ယမံၤပှၢ်ဧၢ, နကတြီဒ်လဲၣ် ယကကဲနမါ, ဖဲလၢမုၢ်တနံၤ နကကိးယၤလၢယဖိခွါ. ယမံၤပှၢ်ဧၢ, ဖဲလၢမုၢ်တနံၤ နကပတြၢၤက့ၤယၤ, ယကကဲနမါ, ယကကိးနၤလၢယမိၢ်မိၢ်ယပၢ်ပၢ်, ဟဲယဲ. ထံနီၣ်အိၣ်ယဲတဂၤ, ကွၢ်လီၤက့ၤတၢ်အိၣ်မူ, သးဘၣ်ဖှီၣ်ဒိၣ်မး, သးကညီၤက့ၤယတၢ်အိၣ်မူ, နမိၢ်ပၢ်တဘၣ်သး, ပှၤဒၢနၤအဲၣ်လီၤသး, အီၣ်ဘၣ်တသ့ဘၣ်, ပၢ်အီၣ်ဖံဖိမုၣ်အဲၣ်တဂ့ၤ, ယမုၢ်ဂၤဖါတံၢ်ဧၢ, ဆိကမိၣ်ဒ်န့ၣ်တဂ့ၤ, ယတမ့ၢ်ပှၤအီၣ်ဖံ, ယကဲပှၤတ့တၢ်သးပှ့ၤ, ယကအဲၣ်နဖိမုၣ်, အဲၣ်လၢတၢ်လိၣ်တၢ်တီ, နကတြီဒ်လဲၣ်, ယကကိးနၤလၢယမံၤပှၢ်, ဟဲယဲ, ယမံၤပှၢ်ဧၢ, နကတြီဒ်လဲၣ်, ယကကဲနမါ, ဖဲလၢမုၢ်တနံၤ, နကကိးယၤလၢယဖိခွါ. ယမံၤပှၢ်ဧၢ, ဖဲလၢမုၢ်တနံၤ နကပတြၢၤက့ၤယၤ, ယကကဲနမါ, ယကကိးနၤလၢယမိၢ်မိၢ်ယပၢ်ပၢ်, ဟဲယဲ. ဒိးထီၣ်တၢ်ယဲတဂ့ၤ, ဘၣ်ဆၣ်ယဲယသးသ့, တၢ်အီၣ်သံတၢ်အီၣ်မ့ၤ, အီၣ်ဒိၣ်ထံယတမ့ၢ်ပှၤအီၣ်ဖံ, နဖိမုၣ်တဂၤအံၤ, မ့ၢ်ယသးအ တအဲၣ်တဂ့ၤ, ယကကိးနၤလၢယမံၤပှၢ်, ဟဲယဲ, ယမံၤပှၢ်ဧၢ, နကတီၤဒ်လဲၣ် ယကကဲနမါ, ဖဲလၢမုၢ်တနံၤ နကကိးယၤလၢယဖိခွါ ယမံၤပှၢ်ဧၢ, ဖဲလၢမုၢ်တနံၤနကပၢတြၢၤက့ၤယၤ, ယကကဲနမါ, ယကကိးနၤလၢယမိၢ်မိၢ်ယပၢ်ပၢ်, ယဲယဲ, ယမံၤပှၢ်ဧၢ, နကတီၤဒ်လဲၣ် ယကကဲနမါ, ဖဲလၢမုၢ်တနံၤ နကကိးယၤလၢယဖိခွါ ယမံၤပှၢ်ဧၢ, ဖဲလၢမုၢ်တနံၤနကပၢတြၢၤက့ၤယၤ, ယကကဲနမါ, ယကကိးနၤလၢယမိၢ်မိၢ်ယပၢ်ပၢ်, ယကကဲနမါ, နဖိမုၣ်န့ၣ်မ့ၢ်ယတၢ်ဖိမုၣ်ပှၢ်, ယဲယဲ. ကတၢၢ်လံ တၢ်ဆါဝံၣ်ကၠီဒံၣ်ပနူဝဲသး တဖျၢၣ်ဃီလၢ ယမံၤပှၢ်ဧၢ, ဒ်ကလဲၣ်ဒ်ကလီၤဒီး ကကဲနမါလီၤ, ဒီးဖးလံကျိမုၢ်နီၤ တၢ်ဆါဝံၣ်တဖျၢၣ်အံၤနီၤ, ကွၢ်တၢ်ဆၢကတီၢ်ဃိပခံရၢရၢနီၤ, ဒီး ဒီပုၢ်ဝဲၢ်မုၢ်ဂၤဖါတံၢ်ဖုဖံလၢခီကနၣ် ပီၣ်လၢပျၢၤလုၢ်ဖိထၢဖိဒီးခီကနၣ်ပှၤတရၢနီၤ, မုၢ်ဃီဖါတံၢ်က့ၤဃီ โทรศัพท์ ဟဲနီၤ, တဲဝဲဒၣ် ကလဲၤလီၤဟးအီၤနၤ ဒီးမဲာ်ချံမဲာ်စ့မ့ၢ်ဘၣ်ဒီးဟဲလီၤဟးအီၤပှၤနီၤ, ဒ်န့ၣ်ကန့ၣ် တၢ်ဆၢကတီၢ်လၢလီၤလၢာ် ကအိးထီၣ်က့ၤပီၣ်လၢပျၢၤမုၢ်စၢ် ဘၣ်တဘၣ်န့ၣ် အတကတၢၢ်ဘၣ်နီၤ, ဒ်သိးတၢ်ဆၢကတီၢ်အိၣ်သရၣ်ဒီးဘၣ်နီၤ, လဲၤဂၤလၢ ခီကနၣ်လုၢ်ဖိထၢဖိဒီး လၢခံတနံၤနီၤ ခဲမဟါန့ၣ် ကကဟဲတိၤတၢ်နီၤ, ဒ်သိးလၢ အကဲတၢ်ဆၢကတီၢ်လၢတၢ်ကစီၣ်နီၤ လၢပျၢ်ဖျါဘၣ်ဃးဒီးလၢ ဖးကဖျၢၣ် PM 2.5 ဒ်သိး รายการฟ้าใสไร้หมอกควัน နီၤ, ဒ်န့ၣ်ကန့ၣ် ခဲမဟါန့ၣ် အါတက့ၢ်ကတဲလၢတၢ်ကစီၣ်ရၣ်ဆံးကဲနီၤ, ဟဲတိၢ်ကီးလီၤစၢ်စ့ၢ် တၢ်ဆၢကတီၢ်ဒ်လီၤလီၤ 6 နၣ်ရံၣ် လဲၤတုၤလၢ 7 နၣ်ရံၣ်နီၤ, တၢ်ဆၢကတီၢ်လၢပပှၤကလုာ်ပှၤကညီဒ်အံၤ ဟဲဃီၤအနၣ်ရံၣ် 10 နီၤ, လဲၤဂၤလၢ အဲၣ်ဒိးကနၣ်လၢ ဒီပုၢ်ဝဲၢ်ညိနီၤ, ภาษาไทยใหญ่ နီၤ, ภาษาไทยใหญ่ ဒီး ภาษาใต้ နီၤ, ဒီးကနၣ်စ့ၢ် တၢ်ဆၢကတီၢ်ကၢထီၣ်လၢအနၣ်ရံၣ် 10 လဲၤတုၤလၢအနၣ်ရံၣ် 11 နီၤ, ဟဲဃီၤတိၢ်ကီးလီၤစၢ်ဒီး DJ လၢအလီၤအဲၣ်ဒိးတဂၤက့နီၤ, ဝဲၢ်နီၣ်မိၢ် ခီနွၣ် နီၤ, ဒ်န့ၣ်ကန့ၣ် တၢ်ဆၢကတီၢ်လၢ ပပှၤကလုာ်ပှၤကညီ လီၤလၢာ်က့ၤ ဆံးကဲနီၤ, ကနၣ်က့ၤဒီး အကဲ အတဲဝဲဒၣ် ပီၣ်လၢပျၢၤဆံးကဲနီၤ, တကတၢၢ်ဒီး ဆူခံတနံၤ ကကဟဲအိးထီၣ်က့ၤနၤဒ်အကတၢၢ်နီၤ, လီၤဖးလီၤစၢ်ပှဲၤအံၤ ဘၣ်မုာ်စၢ်ဖှံ အိၣ်ဒီးကျိၣ်အိၣ်ဒီးစ့ တၢ်ဘျုးနီၤ. ပှၤတဂၤဒီး သးဆိကမိၣ်ထဲ မၤဒၢးပျဲၤ လီၤလံ YouTube YouTube နီၤဒုးထဲ ထွံ ကၠိဒီး တဂ့ၤဒီး YouTube ဒီး မၤက့ၤကျိဝဲ ပျဲဒီးကျိ ပျဲ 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 ထွံ ထဲဒၣ်မၤလၢပှၤကၠိဒီး ကျိမးတဂ့ၤလၢဒီး ထဲတၢ်တုၤ ထဲတၢ်တုၤ အဲ မၤနီၢ်ထါဖဲ ကဲနီၢ်ထါဖဲ ဟူအခံပျၢ်ဘျဲၣ် တၢ်ဘံၣ်ဘၣ်လၢဘျဲၣ်န့ၣ် ပလံာ်ဝဲအခိၣ်ခံကၢလၢသွဲ အကိးတိၢ်ဟံးထီၣ်သွဲလၢအကွဲးနကံနကၠိဒီးတၢ်ဖံး တၢ်ကွဲးလံာ်ကွဲးလီၤ တမ့ၢ်တၢ်နီတမံၤဘၣ် တမ့ၢ်လံာ်မဲာ်လံာ်ကၢဘၣ် လီၤဘျးလီၤ တနံၤဖိသၣ်ဝဲဟဲလိာ်ကွဲဒၣ်ဒၢဖီလာ် ကဲဖါတံၢ် မၤစံးပာ်ပၢ်နကွဲးတၢ်လီၤခါ နမၤတၢ်လဲၣ် ဖိသၣ်အိၣ်ကနၣ်ကၠိ နသ့ၣ်ညါစ့ၢ်ကီးယဘၣ် ဖါတံၢ် ပတသ့ၣ်ညါဘၣ်န့ၣ် တၢ်မိၢ်ကၢ တၢ်လီၤမူလီၤမၢ်လၢခံလၢပျၢၤ ခံက့ၤတၢ်ပလဲၤက့ၤတၢ် တၢ်ခါန့ၣ် လီၤပမုၢ်လၢပျၢၤလံလီၤ. မ့ၢ်ဒီးအဝဲက့ၤတဲယၤအပၢ်ညါ ပၢ် ပှၤဂၤန့ၣ် ဆၢတၢ်ပ့ၤပာ်န့ၣ် တၢ်လီၤမၢ်လၢခံလၢပျၢၤ ဆၢခံက့ၤလဲၤက့ၤ ဆၢထံၣ်က့ၤယဲန့ၣ် ပှၤအီၣ်ဟူတၢ် တၢ်လီၤမူလီၤမၢ်န့ၣ် ဆၢခံက့ၤလဲၤက့ၤတဘၣ်န့ၣ် တဘျီဃီန့ၣ် မလီၤစဲညါ တၢ်တဘၣ်စူၤလၢဒ်လဲၣ် ဝဲတကွီၢ်သံထီၣ် တကွီၢ်သံ စီၤပၤလၢပျၢၤတၢ် မ့ၢ်နၢ်ဟူတၢ်န့ၣ် အတၢ်အီၣ်တၢ်န့ၣ် လၢ ပတဲပှၤတဂၤန့ၣ် အတၢ်ခံးတၢ်စ့ လဲၤတၢ်စ့ လၢ ဒီးကက့လီၤမၢ်တခါဒီးခံမၢ လီၤမၢ်န့ၣ်သၢနံၤလံ ဒီးခံဂၤဘၣ်စ့ လဲၤလဲၤကွၢ်သး ကမုၢ်ဟဲခံသး မ့ၢ်ခံနီၤသးဒီး ကဲစၢမၢန့ၣ် ယကဟဲလၢခီလဲၣ် သမၢစဲးပီၤ, သမၢစဲးပီၤ ယကဟံးက့ၤသမၢစဲးပီၤလီၤ. ပှၤလဲၤကိး, ပှၤလဲၤကိးဝဲခီ ပှၤသးအုးအီၣ်တၢ် ပှၤစံးဒီးယကတိၤ, ကမၤဒီးယခိးဒံးဘၣ် နတၢ်လဲၤဒီးပခံစ့လဲၤစ့ဧါ, ကၠီပာ်ဃီယဲ ခံမ့ၢ်တစ့ဘၣ် တမၤစ့န့ၣ် အိၣ်က့ၤအိၣ်ခီဆူလၢဒီးဟီၣ်ပစံဂီၤဆၢဟီၣ်ဘျီ, အဖိမါမၤစ့ဒီးနလဲၤနခံဒီးကစ့လဲၤ, လဲၤလီၤ, ဖါတံၢ်ခံလဲၤဒီးမုၢ်ဟါလံ ယဒီးပစံၣ်ညီၣ်အိၣ်နၤ, မုၢ်ဟါဂီၤမးကဲလၢဂီၢ်နီၤ, လၢတမၤအံၤဃီဆးအီၤဆးအီၤဒီးဂ့ၤတလး စလံၤမီၢ်ဖးလၢ အိၣ်လီၤမံဃီပှၤထံၣ်န့ၣ် စလံၤတီၢ်ဘၣ်တပျၢ်, ယအိၣ်ဖါတံၢ်, တၢ်ကိၢ်ယမံၤမၤယလၢတိၢ်ခိၣ်ဖးလဲၣ် လၢပီၢ်တလးန့ၣ် လၢပီၢ်ခုၣ်ယီၤ, မံလၢတၢ်ဘျီအိၣ်, မံတၢ်ဘျီအိၣ်လီၤဒီး ပှၤမံန့ၢ်န့ၣ် ဖးစးတနၤညါယကစံၣ်ဖျိဒီး, ကစံၣ်ဖျိလီၤ, နီၢ်တနၤညါန့ၣ်, ပှၤမဲာ်ထံကဲညီလၢအကွၢ်တၢ်န့ၣ်, ပ့ၤပီ အီၣ်ဒီးပ့ၤပီကွၢ်, ပကွၢ်တၢ်ဘျီဒီး တပီၢ်ဂုာ်ကဲန့ၣ် အိၣ်ဒီးတယံၤဃီန့ၣ်ဒီး, အိၣ်တၢ်ပှၤမံၤပှၤအိၣ်အမံၤန့ၣ် အမံၤဟူသၣ်ဖျါန့ၣ်ပှၤပျံၤ, တဲလီၤဒၣ်စးလၢပီၢ်ဂုာ်ကဲတလးန့ၣ် ဒီးပှၤဟံးဘၣ်ပှၤတၢ်န့ၣ်ဒီး ပှၤတဂၤတၢ်ခံးတၢ်လဲၤတၢ်ဘၣ်စၢၤ, အန့ၣ်မ့ၢ်ဘၣ်န့ၣ်ဒီး မၤစ့ဘၣ်ဒီးလဲၤဖးဂ့ၤအီၤ, ဒီးခံဝဲမ့ၢ်ဘၣ်န့ၣ် မ့ၢ်ဘၣ်လၢပဒိၣ်ပူၤန့ၣ်ဒီး ပကမၤစံဒီဒိၣ်ပှၤလီၤ တမ့ၢ်တၢ်လဲၤဖးအံၤအီၤ, တဲလီၤစးန့ၣ်ဒီးဟဲညီ ကုတဒု, ဟဲညီလၢပီၢ်တလးန့ၣ် ရီၤလဲၤညီဖဲစူၢ်ပူၤန့ၣ် ပဲလီၤန့ၣ်တၢ်ဃုခိၣ်လီၤညီစွဲစွဲ ပာ်ဘံၣ်ပာ်ဘၢညီစွဲစွဲ အဝဲကွၢ်ပံစရံလီၤ, ပကွၢ်ပှၤဂၤလၢမဲာ်, တၢ်က့ၤ တၢ်က့ၤပူၤ အဝဲဘၣ်မံန့ၢ်လၢအိၣ်လၢန့ၣ် ပသးခုတၢ်, တသ့ၣ်ညါမ့ၢ်လဲၤသရီ, ရီကလၢာ်ရီတရူး ထံကဲလၢ, က့ၤမံနီၤလၢ သးခုတၢ်ဒုး အိၣ်လၢတၢ်မိၣ်နံၤသး, ကိးဝဲတန့ၣ် အိၣ်နံၤပိာ်ခွါညါခဲလၢာ်တံၤ, မ့ၢ်လီၤဒီး, မုၢ်ဆ့ၣ်, မုၢ်ဆ့ၣ်ထီၣ်ကထအိၣ်ဖးမး စီၤပၤန့ၣ် စီၤပၤဒီးမၤလီၤ မုၢ်ဆ့ၣ် ပအိၣ်ဒီးပကိးပဂီၢ်က့ၤ ပကက့ၤပကလဲၤဂီၢ်ဒီး, ခံနၤလဲၤနၤစဲးဒီးပကက့ၤဂီၢ်မး, အိၣ်သၢ ဒီးဖိမုၣ်ဖိခွါဒီးဂဲၤထၢၣ်ဖီတ့ၢ်တၢ်သၢ တၢ်အိၣ်သရၣ်ဂၤတၢ်သးကက့ၤဒီး, ဂဲၤထၢၣ်ဖီတၢ်တ့ၢ်အီၤတၢ်သံ, အီၣ်တၢ်သံလီၤ တၢ်ကိၢ်လီၤ အတိၢ်ခိၣ်ဖးလဲၣ်န့ၣ်, ပှၤလီၤလူၤကဒီးဝ့ၢ်ညါပှၤကွၢ်ဒီး ပှၤခံတၢ်လဲၤတၢ်စ့, ကွၢ်ဒီးဖိခွါ ဟံးဂီၤတပဲာ်ပာ်လီၤ, ယမၤဆွဲးလး, လီၤ, စီၤပၤယဲအီၤဒီးမၤလၢဆွဲးလးန့ၣ်, မၤတၢ်ဆွဲးလးလၢပျၢၤလံဒီး, နက့လီၤမၤစံၣ်လံလဲၣ်, န့ၣ်သၢနံၣ်လံ, သၢနံၣ်နခံတဘၣ်လၢၤ, မ့ၢ်တၢ်တဲနွံနံၣ်ပခံလီၤဘၣ်န့ၣ်ဒီး, ဒီး တမ့ၢ်ပှၤအီၣ်ဂုာ်မၢနက့အံၤ, ယခံလၢဒၢးပူၤတအိၣ်, ယခံလၢပှၤဒၢးတအိၣ်, ယခံဒီးအအိၣ်လၢဟီၣ်ခိၣ်ခိၣ်လီၤ. ကွဲး ကွၢ်, ဘီ, နက့လဲၤပဲကွၢ်ဆၢဂီၤထံဂၤန့ၣ်, ယခံစီမဲာ်အိၣ်န့ၣ်, ပှၤလဲၤဝၤအီၤတၢ်စဲခရါတထံၣ်အီၤ, လၢစီၤပၤသးခုတၢ်, နံၤကဝဲၤပျီကဒီးဖိဒိၣ်, အံၤဒီး ကဟ့ၣ်လီၤနၤတၢ်ယွၤထီၣ်ယတမၢစဲးပီ, မ့ၢ်ဒီး, အမံၤပိာ် ကဖိလိညါ လၢခံတၢ်စဲတၢ်လီၤ. မ့ၢ်ဒီးစီၤပၤတဂၤလၢ အန့ၣ်ဂၤဒုး ဖးကဆူၣ်ကစံး, မၤကိးဆၢတၢ်ပူၤန့ၣ်ဒုး အဆူၣ်ဖီၣ်မး, ဖးကဆူၣ်ကစံးလၢအခံန့ၣ် ဆီလီၤဘၢဝဲစွဲ, လဲၤကိးန့ၢ်ဝဲ ပခံတၢ်စဲလဲၤစဲ ကပစံးလီၤမး, မ့ၢ်ခံသးခံမ့ၢ်စဲဒီး ကဟ့ၣ်လီၤအခီၣ်လဲသၢမၢ, ဟ့ၣ်လီၤအခီၣ်လဲသၢမၢ ခံမ့ၢ်စဲကမၤစံးန့ၣ်, အီၣ်လီၤမၢကဲယကူန့ၣ်, ပှၤဟဲပၢၢ်ဒီးအံၤ, ဒီးယမၤတၢ်ဒီး လီၤကတၢၢ်ဒီးသးလံ, ဒီးယမၤစံးပာ်ပှၤအဘျီဘျီ ယကစံးန့ၢ်အပူၤဝဲ, ဒီးတၢ်ပခံတစဲကီး, တၢ်န့ၣ်အတၢ်မၤစဲဒ်န့ၣ် ယတဘၣ်လၢ မၤစဲလဲၣ် နကၠိ, လဲၤဒီးမလီၤ အန့ၣ်ဘျီ ဘၣ်လၢလၢခံဟးဒီး တၢ်တုၤမုၢ်ဟါဒီး အထံၣ်အီၤခံတချုးဘၣ်ခံလၢဃီလီၤ. ပမၤယၤဆးအီၤဆးအီၤလီၤမံလၢ ပမၤယၤလီၤမံလၢဒၢးပူၤဒီးန့ၣ်, အိ တၢ်ကိးန့ၣ် မၤယၤလၢတၢ်နံၤထံးလံန့ၣ်, ဘၣ်ယၤတၢ်နံၤထံးန့ၣ် အတိၢ်ကိးအစပံးန့ၣ် အဖိမုၣ်ဂၤဒၢးအိၣ်ကဒီးပန့ၣ်ဒီး အဂီၢ်ပာ်ထံးန့ၣ်ဒီး အဖးဝဲအံၤဖိဖးဝဲလၢအမ့ၢ်အူထံအမံၤပန့ၣ် ဘူးတံၢ်လံပန့ၣ် ဒီးပှၤအါပှၤဂီၢ်အမးဆံညါဝဲ ဟါဟါလၢမုၢ်နၤခီ ဖးစံးဖးထီမလီၤဟဲက့ၤပၢၢ်, ဟဲက့ၤပၢၢ်မလီၤဒီး တိၢ်ဒိၣ်ဂီၢ်မၤတိၢ်ဒၣ် ပတဆံညါဝဲတီၢ် ကဝဲဖးဒိၣ်ဖးဒိၣ်, ကဲတၢ်ပိာ်ပှၤဒီး ပာ်ဂၤမၤဂီၢ်ပှၤတဂၤ အသးမၢဂီၢ်ခံမတၤလဲၣ်မတၤလဲၣ်, နတဲန့ၣ်ဒိၣ်လဲၣ်လၢဘူးတံၢ်လံဟဲဂီၢ်, အကနၢ်ဟူန့ၣ်ဒီး ဒီးအသးမၢခံမတၤလီၤ, ခံ အဖးကဆူၣ်တၢ်န့ၣ်, အဖးကဆူၣ်မတၤလီၤ, ဖးကဆူၣ်ကစံးအဖးဝဲမၤကိးဆၢတၢ်မနုၤဆီဘၢဝဲလၢ နၢ်ဟူဒီး အဆူၣ်ဖီၣ်လၢအပူၤန့ၣ်, အသးမၢဝဲခံ, ခံဝဲမ့ၢ်တဘၣ်ဘၣ်ခီန့ၣ် သးမၢကဲတူၢ်ထီၣ်သံ, ခံဝဲမ့ၢ်ဘၣ်အီၤသးဟ့ၣ်လီၤသၢမၢတဲဒ်န့ၣ်, အီ ဒ်န့ၣ် တဲတီလီၤမံ, အဝဲပနၢ်ဟူဒီးဝဲဆၢဒီဘျီတၢ်ပက ကနံၤပိာ်ဖးလီၤ တၢ်ခါန့ၣ်ဒုး နီၢ်မံ မ့ၢ်မုၢ်ဆ့ၣ်ထီၣ်ဂဲၤထၢၣ် ကိးစီၤပၤဒီး, စီၤပၤတဂဲၤထၢၣ်ဂဲၤထၢၣ်တ့ၢ်, ပကက့ၤပကလဲၤကီး ပခံန့ၣ်တလဲၤဒီးက့ၤလီၤ. ကနၣ်လီၤတၢ်ခံတၢ်လဲၤန့ၣ် အတမ့ၢ်အကီကဲဆီဘၣ်, ခံဒီး, သ့မီၢ်ဃံဃံဧၢ, ယဒၣ်, ပမၤယၤမ့ၢ်ထံအီၣ်တၢ်အီတၢ်ဝံၤ, ထုးလၢစံးပဲာ်ပၢ် ကးထီၣ်ဒီးဆွဲးလးဒီး မၤဆွဲးလးတလိၤ, ခံဒီး, ဒုးဖါတံၢ် နပစံအလီၤမၢ်ဆံးလံလီၤ, လီၤမၢ်နံၣ်လၢဆံးလံ, ထံၣ်လၢဘၣ်တယါတဘၣ်န့ၣ်, ဒီး, ပစံတမ့ၢ်ပှၤအီၣ်ဂုာ်မး, ဒီးကက့မ့ၢ်အကလီထဲဒီး ပှၤကခံယဲၢ်ကွၢ်ယဲၢ်, ဟီၣ်ခိၣ်ခိၣ်တအိၣ်, ခံခံခံ, တၢ်အိၣ်တၢ်တလီၤဒီးကလဲၣ်လဲၣ်, မၤဒီးဆွဲးလးလိၤဝဲ, ကွဲးကွဲးအဆွဲးလးလီၤဘှံး, ကွဲးလီၤလိၤ ခြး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 , နက့လဲၤကွၢ်မၤကိးဆၢခီၣ်ထံးခါန့ၣ် ဖံပှၤဆီလီၤနၢ်ဖူဒၢခါန့ၣ်, ပလဲၤထုးလီၤဒီးပှၤအိၣ်ဒီး, လၢ, ပှၤလၢစ့မ့ၢ်ဘျီပှၤအိၣ်ဒီးဒီးဘျီ မံဖိဖိလၢ, စးလီၤတဝီ, တဝီ, ဒ်သိးဒ်သိးဘျီ စီၤပၤလၢန့ၣ်တဝဲၢ်ဒုး အထံဃံး, ထံဃံးတီဘၣ်လၢထံလၢကစံ, အံၤလၢ, ပှၤတဲဘၣ်ခံတၢ်လဲၤတၢ်စ့ အိၣ်လၢန့ၣ်တဂၤ, လဲၤ, လဲၤဒီးစုမုၢ်စ့ဘိ ဒီးအတၢ်ဟးကလဲၤလဲၤ လဲၤမၢဟဲခံပထံ, မ့ၢ်ခံပမ့ၢ်ဘၣ်ဃီဒီး ပကဟ့ၣ်လီၤလၢဘီလၢမုၢ် ယကမၤကဲဒီး ကစတဲဃီအဖိမးအနီၢ်ခါဖိသၣ်ခွါ, ယကမၤကဲလၢယမးသဒါ, ဒီးယကနီၤလီၤလၢဘီမုၢ် ကုၢ်တခီဝ့ၢ် ပှၤတခီဝ့ၢ် ခူတခီဝ့ၢ် ဝ့ၢ်တခီဝ့ၢ်, လဲၤ, အဝဲဒုးတၢ်မိၢ်ဟီဒီးသးဒီးလံ, ပှၤကလဲၤခံထံ, တၢ်တကွဲးသးနီၤလဲၤခီညါ, န့ၣ်တဝ့ၢ်စံဝဲကဲ လဲၤ, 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 ဘျီဖးသးဒုး လဲၤတတုၤဝဲခါဒုး လဲၤတုၤဒုးစံၣ်ဖျိးကျဲကျါဒၣ်လီၤ, လဲၤဘူးညါစီၤပၤဝ့ၢ်, ကဲကိးသးဖံကၠွဲ, ကလဲၤဆါကၠွဲ, ပှၤလဲၤဆါတနီၤမံၤ ပတထဲလီၤခီ ต้นชั่วโมง รู้เร็ว รู้จริง เกาะติดทุกสถานการณ์